ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ် ဒီးတၢ်ဂ့ၢ်တၢ်ကျိၤ တၢ်ကစီၣ်တနံၤညါအံၤမ့ၢ်နီၤ ဒီပုၢ်ဒီဝဲၢ်, လၢကတဲပၠးဒီပုၢ်ဒီဝဲၢ်န့ၣ် တၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်ခံပတီၢ်, တၢ်ဂ့ၢ်တၢ်ကျိၤတၢတခါန့ၣ် ခီဖျိလၢ KNLA မုၢ်တြီၢ်ကီၢ်ရ့ၣ်မ့ၢ်နီၤ, ခီပညီ KNLA သုးက့နီၣ်ဂံၢ် 5 စုဘျၢ sniper အဃိန့ၣ် သုးမီၤစိရိၤကီၢ်ခီ ကလံၤထံးကီၢ်ခီ သုးဝဲၤလီၢ်ခိၣ်သ့ၣ် ပတြီၢ်ဒုးယၤခိၣ် လၢအမံၤမ့ၢ်ဝဲဒၣ် ပသ့ၣ်ညါလၢ အဝဲကိးဒၣ်လၢ အောင်မြတ်ဖုန်း အောင်မြတ်မိုး မ့ၢ်နီၤ, အဝဲန့ၣ်တမ့ၢ်အဝဲဖိသၣ်ဘၣ်မ့ၢ်နီၤ, မ့ၢ်စ့ၢ်ကီးပတီၢ်တုၤလၢ မုၢ်ထီၣ်ကလံၤထံး, မုၢ်ထီၣ်ကလံၤထံးဘၣ်, ကလံၤထံးကီၢ်ခီသုးဝဲၤလီၢ်ခိၣ်သ့ၣ်လီၤ. မုၢ်ထီၣ်ကလံၤထံးအီၤဒ်န့ၣ် အိၣ်လၢမီၣ်လမၠဲၣ်, ယဆိကမိၣ်ကလံၤထံးကီၢ်ခီသုးဝဲၤလီၢ်ခိၣ်သ့ၣ်အီၤန့ၣ် အဝဲပာ်ဝဲဒၣ်လၢ တီအူဖဲန့ၣ်မ့ၢ်, ယဆိကမိၣ်ဖဲန့ၣ်မ့ၢ်နီၤ. ဒီးအဝဲသ့ၣ်ခီပညီန့ၣ် အဝဲဒၣ် တောင်ပိုင်းတိုင်းစစ်ဌာနချုပ် မ့ၢ်နီၤ, အဝဲခီပညီ ခေတ္တ အဝဲ ခေတ္တဗျူဟာမှူး အဝဲ ဒုဗိုလ်မှူးကြီး မ့ၢ်နီၤ, ခီပညီဒ်န့ၣ် အဝဲကဲဝဲဒၣ်ပတဲကီၢ်ခီ ကလံၤထံးကီၢ်ခီဒိၣ် သုးဝဲၤလီၢ်ခိၣ်သ့ၣ် ပတြီၢ်ဒုးယၤခိၣ်မ့ၢ်နီၤ, ခီပညီပှၤဒ်န့ၣ် ကဲဝဲဒ်သိး A1 A1 Q1 ပတီၢ်တဖၣ်န့ၣ်မ့ၢ်နီၤ, ဒ်န့ၣ် အဝဲ G1 A1 Q1 သ့ၣ်အိၣ်ဒံး ပတီၢ်သ့ၣ်တဖၣ်န့ၣ် လၢအဝဲမ့ၢ်ဝဲဒၣ် A1 ပတီၢ်မ့ၢ်ဝဲအံၤမ့ၢ်နီၤ, ဒီးအဝဲန့ၣ်ဘၣ်တၢ်ခးသံအီၤလၢ KNLA သုးက့နီၣ်ဂံၢ် 5 sniper အပှၤသ့ၣ်တဖၣ်န့ၣ်လီၤ. ပှၤခးအီၤန့ၣ် ပှၤခးလိၤလိၤလၢ အဝဲဟဲလူၤစ့ၢ်ကီး တၢ်ဂ့ၢ်န့ၣ်ကဲထီၣ်သးဒ်လဲၣ်, ဒီးပှၤခးအီၤသံလၢကျဲဒ်လဲၣ်, ခးအီၤသံတဂၤတကးဘၣ် သံဃုာ်ဒီးအပှၤ 15 ဂၤ လၢတၢ်ဂ့ၢ်တခါအံၤအဖီခိၣ်န့ၣ် တၢ်ကစီၣ်ဖျါထီၣ်က့ၤဝဲအဖီခိၣ်သ့ၣ်ညါဘၣ်ဒီးကတဲပၠးဒီပုၢ်ဒီဝဲၢ်, ဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢခဲအံၤပသ့ၣ်ညါလၢ စကဲကီၢ်ခီမ့ၢ်နီၤ လၢအမ့ၢ်ဝဲဒၣ် ဒီပဲယင်း အကီၢ်ဆၣ်ဖဲဖဲန့ၣ်န့ၣ် ဘၣ်ဝဲဒၣ်လၢပှၤကမျၢၢ်သ့ၣ်တဖၣ်နီၤ အဝဲသ့ၣ်အိၣ်လၢသဝီပူၤ ကိးဒၣ်လၢမယၣ်ကၣ်သဝီမ့ၢ်နီၤ, အိၣ်လၢသဝီပူၤဒီးလဲၤကွၢ်ဒၣ်ဘီလိပှဲၤ, အခဲအံၤန့ၣ် ပသ့ၣ်ညါလၢ စံတၢ်ပြၢလၢအမ့ၢ်ဝဲဒၣ် အဝဲပိာ်မုၣ်တၢ်ပြၢဘၣ်ဃးလၢဖျၢၣ်ထူနီၤ ပယီၤဒီး ဖံလံးပံးတၢ်ပြၢအဆၢကတီၢ်န့ၣ် ပှၤလဲၤကွၢ်ဝဲဒၣ် ဘီလိပှဲၤအဆၢကတီၢ်လၢ စဲၣ်ပူၤ ထံကျီဆၢစဲၣ်ဒ်မ့ၢ်နီၤ သုးမီၤစိရိၤတၢလီၤဝဲမ့ၣ်ပိၢ်လိၤလိၤအဃိန့ၣ် ပှၤသံဝဲတဘျီဃီဝဲ 18 ဂၤ ပၣ်ဃုာ်ဒီးဖိဒံဖိသၣ် ဘၣ်ဒိအါန့ၢ်ဒံးအဂၤ 30 တၢ်ဂ့ၢ်ကဲထီၣ်သးတခါ လၢကမျၢၢ်တကပၤတၢ်ဂ့ၢ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢပတီၢ် ဒီပုၢ်ဒီဝဲၢ်ကနၣ်သကိးမ့ၢ်နီၤ. တၢ်ဂ့ၢ်န့ၣ်ဒ်အံၤ, KNU KNLA သုးက့နီၣ်ဂံၢ် 5 ဖၣ်ပူၣ်တၢ်ဒုး တဲဝဲဒၣ်မ့ၢ်နီၤ သုးမီၤစိရိၤဒုးယၤခိၣ် ပာ်ဝဲလၢ ကီၢ်ခီပတီၢ်ဒုးယၤခိၣ်ခံ အောင်မြတ်မိုး ဒီးအပှၤ 15 ဂၤသံဝဲလၢ KNU မုၢ်တြီၢ်ကီၢ်ရ့ၣ် တၢ်ဒုးအပူၤန့ၣ်လီၤ. တၢ်ဂ့ၢ်န့ၣ် KNU မုၢ်တြီၢ်ကီၢ်ရ့ၣ် လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 5 ဖၣ်ပူၣ်ဟီၣ်ကဝီၤ ဘီစဲခိၣ် မီၤစိရိၤသုးကလၢၤနီၤ, ဘီစဲခိၣ်ကိးဒၣ်ဖဲန့ၣ် မီၤစိရိၤသုးကလၢၤန့ၣ် လၢအအိၣ်စီ မီၤစိရိၤအသုးကလၢၤလၢအအိၣ်ဆီလီၤသးအံၤ သုးမီၤစိရိၤတကပၤ အသုးတဖၣ်ဆှၢထီၣ်ဝဲစ့ၢ်ကီး ခိၣ်နၢ်သ့ၣ်တဖၣ်လၢကဟဲပာ်ဖှိၣ်အါထီၣ် အသုးဂံၢ်ဘါအဂီၢ် သုးမီၤစိရိၤကဘီယူၤလၢအဟဲတီၢ်ဆှၢဝဲဒၣ်စ့ၢ်ကီးအပှၤတဖၣ် ဘၣ်ဖဲဆၢကတီၢ်ဖဲပာ်လီၤဝဲအပှၤတဖၣ်အခါန့ၣ် KNLA သုးက့နီၣ်ဂံၢ် 5 ခးဝဲအဃိ သုးမီၤစိရိၤ ပတြီၢ်ပတီၢ်ဒုးယၤခိၣ်ခံ အောင်မြတ်မိုး ဒီးအပှၤ 15 ဂၤသံဝဲဒၣ်န့ၣ်လီၤ. တၢ်ဂ့ၢ်န့ၣ်တဲဝဲဒ်န့ၣ်, တၢ်ဂ့ၢ်အံၤ ဘၣ်ဃးဒီးန့ၣ်ပၠံၤဒီး ပှၤဟံးတၢ်ကစီၣ်လၢသုးဂ့ၢ်ဝီတကပၤ CDM သုးခိၣ်စီၤယၣ် ပာ်ဂၢၢ်ပာ်ကျၢၤဒီးစံးဝဲဒၣ်ဒ်အံၤန့ၣ်လီၤ. တၢ်ကဲထီၣ်သးတၢ်ဆၢကတီၢ်ခီန့ၣ် မ့ၢ်ဝဲဒၣ်ဖဲအပူၤကွံာ်လါနိၣ်ဝ့ဘၢၣ် 21 သီ 2025 အနံၤန့ၣ် သုးမီၤစိရိၤတကပၤ ဒ်သိးဒီးကရဲၣ်ကျဲၤဝဲ ဟီၣ်ကဝီၤဒုးယၤတၢ်ဟူးတၢ်ဂဲၤ ကဂၢၢ်ကကျၢၤဒီးကဆူၣ်ထီၣ်အဂီၢ် ဒီးကဟူးဂဲၤဝဲဒၣ် ဗျူဟာစစ်ဆင်ရေး အဆင့်မြင့် ဗျူဟာစစ်ဆင်ရေး မ့ၢ်နီၤ, ခီပညီဒုးယၤတၢ်ဟူးတၢ်ဂဲၤလၢပတီၢ်ထီဒ်န့ၣ် ဒွးဝဲဒၣ်မ့ၢ်နီၤ လၢ KNLA သုးက့နီၣ်ဂံၢ် 5 ဖၣ်ပူၣ်ဟီၣ်ကဝီၤပူၤအဂီၢ်လီၤ. တၢ်လၢ KNLA မုၢ်တြီၢ်ကီၢ်ရ့ၣ်ဖၣ်ပူၣ်ဟီၣ်ကဝီၤမ့ၢ်ဂ့ၤ, လၢ KNU စုတီၤဖီလာ်ကီၢ်ရ့ၣ်ခဲလၢာ်အကျါ မုၢ်တြီၢ်ကီၢ်ရ့ၣ်လၢအမ့ၢ်ဝဲဒၣ်သုးက့ 5 န့ၣ် မ့ၢ်ဝဲဒုးယၤလၢခိၣ်ကိၤကတၢၢ်လၢသုးမီၤစိရိၤဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ်လီၤ. မီၤစိရိၤတဲဝဲအဃိသတးဒီး ဒ်သိးဟီၣ်ကဝီၤသ့ၣ်တဖၣ်လၢ ဘၣ်ဃးဝဲဒၣ်ဒ်သိးဟီၣ်ကဝီၤတၢ်လီၢ်ဒ်အမ့ၢ် အဝဲဒၣ် ပကိတကပၤန့ၣ် အဝဲသ့ၣ်ဖီၣ်ဂၢၢ်ဝဲဒၣ်လၢ ဒ်သိး တၢ်မၤတၢ်ဃုထၢကကဲထီၣ်လိၣ်ထီၣ်အဂီၢ်န့ၣ် ကဘၣ်ရဲၣ်ကျဲၤကဘၣ်မၤလီၤစၢ်ဝဲဒၣ် KNLA သုးက့နီၣ်ဂံၢ် 5 မ့န့ၢ်မးဒီးဟီၣ်ကဝီၤသ့ၣ်တဖၣ်န့ၣ် ခီပညီဒ်သိးသုးက့ 3 သုးက့ 2 တၢ်လီၢ်သ့ၣ်တဖၣ်န့ၣ် မ့န့ၢ်မးဒီး အဝဲသ့ၣ်န့ၣ်ဟူးဂဲၤကသ့အဂီၢ်န့ၣ် အဝဲသ့ၣ်တၢ်တိာ်ဝဲလၢဆှၢထီၣ်ဝဲဒၣ် ဗျူဟာ ဒုးယၤခိၣ်နၢ်သ့ၣ်တဖၣ်လၢပတီၢ်ထီ ကမၤဝဲစစ်ဆင်ရေးလၢ ကကနန တဲဝဲဒၣ်ဒ်န့ၣ်. ဖဲန့ၣ်အဆၢကတီၢ်အခါန့ၣ် သုးမီၤစိရိၤဆှၢလီၤဝဲဒၣ်နီၤ ပတြီၢ်ဒုးယၤခိၣ်ခံ အောင်မြတ်မိုး ဒီးအပှၤတဖၣ်ဒီး ကဘီယူၤ helicopter လၢအမ့ၢ်ဝဲဒၣ် Mi-17 ဖဲဘီစဲခိၣ်သုးကလၢၤအဆၢကတီၢ်ဖဲန့ၣ် KNLA Commando စုဘျၢ အခိၣ် အပှၤတဖၣ်ခိးပာ်စၢၤဝဲအခိၣ်ဒီး တဘူးတယံာ်ဒီးအတၢ်လီၢ်ဟီၣ်ကဝီၤဝဲန့ၣ်ဒီး ဘၣ်တၢ်ခးဝဲဒီး sniper အဃိသံဝဲဒၣ်န့ၣ်လီၤ. ဒီးတၢ်ခးဝဲဒီး sniper သံဝဲဖဲန့ၣ်တကးဘၣ်မဲာ်ညါ တၢ်ခးတံၢ်ဝဲဒၣ်ဒီးကျိဖိဒီးဆဲးလၤစ့ၢ်ကီးအိၣ်အဃိ တၢ်လဲၤတၢၤလီၤဒီး drone မ့ၣ်ပိၢ်တဘျီဃီအဃိ သံ အောင်မြတ်မိုး ဒီးအပှၤခဲလၢာ် 15 ဂၤ သံဝဲတဘျီဃီန့ၣ်လီၤ. တကတီၢ်ဃီသုးမီၤစိရိၤကဘီယူၤအဂၤတဘ့ၣ်မ့ၢ်နီၤ ကွဲးဝဲဒ်န့ၣ်န့ၣ် အဝဲဟဲကၠီၣ်လီၤကဒါက့ၤ ဒီးဟဲဟံးန့ၢ်က့ၤဝဲဒၣ်ပှၤသံကၠိၣ်န့ၣ် ပှၤသ့ၣ်ညါလၢ မီၤစိရိၤ ကီၢ်ခီ အဒုးယၤခိၣ်လၢအမ့ၢ် အောင်မြတ်မိုး ဒီး အသုးခိၣ်ဖိတဂၤ ဒီးကသံၣ်သရၣ်တဂၤ အသံကၠိၣ်န့ၣ် ဘၣ်တၢ်က့ၤတီၢ်က့ၤဝဲဒၣ်ဆူ သုးမီၤစိရိၤကလံၤထံးကီၢ်ခီသုးဝဲၤလီၢ်ခိၣ်သ့ၣ်ကရၢၢ်ပူၤန့ၣ်လီၤ. ဒီးတၢ်ဂ့ၢ်အံၤနီၤ အဝဲတၢ်ဂ့ၢ်အံၤ တဲဝဲဒၣ်စဲးကွဲးဝဲဒၣ်ဒ်မ့ၢ်နီၤ တၢ်လဲၤခးဝဲအဆၢကတီၢ်န့ၣ် တဲဝဲဒၣ် တၢ်ပာ်ဖျါန့ၣ်ဒ်အံၤ သုးမီၤစိရိၤ အောင်မြတ်မိုး အံၤ စံၣ်လီၤလၢကဘီယူၤပူၤကအိၣ်ဒၣ်ထဲ 15 မံးနံးမးတတုၤဘၣ် တဲဝဲ ဝံၤ 15 မံးနံးမးတတုၤဒီး လဲၤအပှၤသ့ၣ်တဖၣ်စ့ၢ်ကီး အိၣ်ခိးသဂၢၢ်အီၤ ဟံးတၢ်ဘံၣ်တၢ်ဘၢဒီးအိၣ် အပှၤလၢကဘီယူၤပူၤသ့ၣ်တဖၣ် လၢစ့ၢ်ကူးသ့ၣ်တဖၣ်လၢဟဲဃုာ်ဝဲဖဲန့ၣ် စံၣ်လီၤဝဲအဆၢကတီၢ်အခါဝံၤဒီး ကဘီယူၤန့ၣ်က့ၤယူၤထီၣ်ကဒါက့ၤ helicopter န့ၣ် က့ၤယူၤထီၣ်ခံမးတသဒၢဘၣ် တဲဝဲဒၣ်မ့ၢ်နီၤ. ဒီးပာ်လီၤပှၤဝံၤဒီးက့ၤယူၤအီၤဒ်န့ၣ် က့ၤယူၤထီၣ်ခံတသဒၢဘၣ်ခါန့ၣ် KNLA သုးက့နီၣ်ဂံၢ် 5 သိၣ်ဒူစိစုဘျၢ sniper အကျိပိၢ်ထီၣ်ဝဲဒၣ်ဒီး အောင်မြတ်မိုး အခိၣ်သၣ်ဃံခိၣ်ထံတီတီန့ၣ် ဖျိတဲာ်ဖးဝဲဒၣ်န့ၣ်လီၤ. ဒီးဘၣ်တၢ်ရ့လီၤစ့ၢ်ကီး ဘၣ်တၢ်ရ့လီၤကထၢစ့ၢ်ကီးဝဲဖဲန့ၣ်ဒီး 60 မမ တၢ်လဲၤတၢၤလီၤကထၢစ့ၢ်ကီးဒီး drone မ့ၣ်ပိၢ် တၢ်ခးတံၢ်ဝဲဒၣ်ဒီး 75 ဒီးဖီးယဲၢ်တဖၣ်န့ၣ်လီၤ. 75 န့ၣ် ခီပညီကျိဖးဒိၣ်လၢပှၤဝံၣ်လီၤဝဲ သုကထံၣ်လီၤမ့ၢ်နီၤ. အဝဲတၢ် 70 အမ့မ့ၢ်လၢ 60 မမ ဒီးပှၤရ့ခးဝဲ 75 န့ၣ် ပှၤပာ်ဘျၢဘျၢ အဝဲမ့ၢ် 75 န့ၣ် ပှၤယီၤခးဝဲအိၣ်တနီၤထံၣ်လၢညါမ့ၢ်နီၤ. သနာ်က့ အဝဲ ဖးဆူၣ်ညါမ့ၢ်နီၤ 75 ဒီးပှၤခးတံၢ်ဃီစ့ၢ်ကီးဒီး point five စ့ၢ်ကီးအဃိသတးဒီး တဲဝဲဒၣ်တၢ်ဒုး တၢ်ခးတံၢ်ဝဲကယံာ်ဒၣ်ထဲမံးနံး 20 ဃၣ်ဃၣ်ထဲန့ၣ်ဝံၤအလီၢ်ခံဒီး တၢ်သ့ၣ်ညါဝဲဒၣ်လၢမ့ၢ်နီၤ အောင်မြတ်မိုး ဒီးအသုးခိၣ်ဖိတဂၤ ဒီးသုးကသံၣ်သရၣ်လၢပတီၢ်ထီတဂၤစ့ၢ်ကီး ဒီးအပှၤခဲလၢာ်ခဲဆ့သံဝဲဒၣ် 15 ဂၤတဘျီဃီလီၤ တဲဝဲဒၣ်. ဒီးဘၣ်ဒိစ့ၢ်ကီးဝဲဃုဂၤန့ၣ်လီၤ. တၢ်ဂ့ၢ်အံၤ တဖျါထီၣ်လၢတၢ်ကစီၣ်ဝဲၤကျိၤဘၣ်ဆၣ်သနာ်က့ သုးမီၤစိရိၤကလံၤထံးသုးဝဲၤလီၢ်ခိၣ်သ့ၣ် ပာ်ဂၢၢ်ပာ်ကျၢၤဝဲလၢ A1 ပတီၢ်လၢမ့ၢ်ဝဲ ပတြီၤဒုးယၤခိၣ်ခံ အောင်မြတ်မိုး ဒီးအပှၤ 15 ဂၤအံၤ သံဝဲလီၤတံၢ်လီၤဆဲးလံန့ၣ်လီၤ. KNLA သုးက့ 5 သံဝဲဒၣ်လၢ KNLA သုးက့ 5 အစုဘျၢ sniper အဃိန့ၣ်လီၤ. တဲဝဲလီၤတံၢ်လီၤမ့ၢ်နီၤ. ဆၢကတီၢ်ခဲအံၤ ဘၣ်ဃးဒီးပရဲလီၤကျိမုၢ်ထီၣ်တကပၤ လီၤဆီဒၣ်တၢ် KNU ချဲၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်ဟီၣ်ကဝီၤပူၤန့ၣ် ဒီး KNLA သုးက့နီၣ်ဂံၢ် 3 ဟီၣ်ကဝီၤပူၤအံၤ ဒ်သိးမီၤစိရိၤသ့ၣ်တဖၣ်တၢ်မၤဝဲတၢ်ဃုထၢအယီၤဘျၣ်တခါအံၤ အဂံၢ်ကဂ့ၤအဂီၢ်န့ၣ် သုးမီၤစိရိၤတကပၤ ပျၢ်လီၤဝဲကလံၤထံးကီၢ်ခီဒုးယၤခိၣ်နၢ်သ့ၣ်တဖၣ်လၢကဘၣ်ဟူးဂဲၤဝဲလၢဆၢကတီၢ် လဲၤတၢ်မဲာ်ညါဒ်အမ့ၢ် A1 Q1 ပတီၢ်သ့ၣ်တဖၣ် အဆၢကတီၢ်အခါ သုးမီၤစိရိၤ စံးဝဲဒၣ် သုးမီၤစိရိၤအပှၤလၢဘၣ်မူဘၣ်ဒါတဖၣ်အံၤ ဆှၢလီၤဝဲဆူတၢ်မဲာ်ညါန့ၣ် ဆှၢဝဲလၢတၢ်ဘံၣ်တၢ်ဘၢဂ့ၤဂ့ၤလီၤ. ပှၤတသ့ၣ်ညါထွဲနီတဂၤဘၣ်. ဆှၢခီဖျိဝဲဒီးကဘီယူၤလၢတၢ်ဘံၣ်တၢ်ဘၢပတီၢ်တခါစ့ၢ်ကီးလီၤ. ဒီး KNU ပ့ၢ်ဆါတဖၣ်သ့ၣ်ညါဝဲလၢကျဲဒ်လဲၣ် ဒီးဟ့ၣ်ဝဲလီပျံၤဆူ ဟီၣ်ကဝီၤကီၢ်ရ့ၣ်သုးက့ပှၤဘၣ်မူဘၣ်ဒါသ့ၣ်တဖၣ်ဝံၤအလီၢ်ခံဝံၤ တုၤမ့ၢ်ဆၢကတီၢ်ဘၣ်လၢ မီၤစိရိၤအပှၤသ့ၣ်တဖၣ်လဲၤတုၤလၢဟီၣ်ကဝီၤတၢ်လီၢ်ဖဲန့ၣ်ဒီး ဘၣ်တၢ်ခးဝဲဒၣ်ဒီး တဲဝဲဒၣ် 107 rocket န့ၣ်လီၤ. ဘၣ်ဆၣ်သနာ်က့ အဃိတဲဝဲဒၣ် ပှၤခးဒီး 107 rocket အဃိ တဲဝဲသုးမီၤစိရိၤ ပှၤဘၣ်မူဘၣ်ဒါသ့ၣ်တဖၣ်သံဝဲတဘျီဃီဒီဒူၣ်ဒီထၢဒ်အံၤန့ၣ်လီၤ. တၢ်နီၢ်ကီၢ်တခီန့ၣ် တၢ်တခးဝဲဒီး 107 ဘၣ်. ဟီၣ်ကဝီၤတၢ်လီၢ်လၢမုၢ်တြီၢ်ကီၢ်ရ့ၣ်န့ၣ် ပှၤတသူဝဲ 107 ဘၣ်. တဲဝဲဒ်န့ၣ် ပှၤသူအါဝဲဒၣ်လၢ sniper ဒီးမ့ၣ်ပိၢ်သ့ၣ်တဖၣ်အဃိ ဘၣ်တၢ်ခးဝဲဒီး sniper သံဝဲလိၤလိၤလီၤ. မီၤစိရိၤတကပၤန့ၣ် အပှၤသ့ၣ်တဖၣ်အံၤသံ ဒ်သိးမံၤကဂ့ၤအဂီၢ်န့ၣ် ဒီးသုးသ့ၣ်လၤကပီၤတဟးဂီၤအဂီၢ်န့ၣ် တၢ်ဝဲတဲဖျါဝဲတဘူၣ်ဘၣ်အသိး တဲလီၤဘၢဝဲလၢပှၤခးဒီး 107 န့ၣ်လီၤ. ဒီးတၢ်သ့ၣ်ညါဝဲလၢဘၣ်တၢ်ခးဝဲဒီး sniper ဒီး ဖီယဲၢ် 60 မမ ဒီး 75 တမ့ၢ် 107 ဘၣ်နီၤ 75 တဖၣ်ဒီး drone သ့ၣ်တဖၣ်န့ၣ်လီၤ. ကီၢ်ခီပတီၢ်ပတြီၤဒုးယၤခိၣ်ဘၣ်သံအံၤ သုးမီၤစိရိၤကိးဝဲဒၣ်ဂ့ၢ်ဝီအူတၢ်အိၣ်ဖှိၣ် ဆူကလံၤထံးကီၢ်ခီသုးဝဲၤလီၢ်ခိၣ်သ့ၣ်အခိၣ်အနၢ်ဒီး ကယဲၢ်မ့ၢ်ကလံၤထံးကီၢ်ခီသုးဝဲၤလီၢ်ခိၣ်သ့ၣ်ကရၢၢ်ပူၤ သုးခိၣ်သုးနၢ်ပှၤဘၣ်မူဘၣ်ဒါအဂၤ 100 ဃၣ်ဃၣ်ဒီး သုးခိၣ်သုးနၢ်ဟံၣ်ဖိဃီဖိသ့ၣ်တဖၣ် အ phone ခဲလၢာ်န့ၣ် ဘၣ်တၢ်သ့ကွံာ်ဝဲဒၣ် ဒီးတၢ်သမံသမိးဝဲအ phone သ့ၣ်တဖၣ်ခဲလၢာ်လီၤ တဲဝဲဒၣ်. တၢ်ဂ့ၢ်အံၤ ကီၢ်ခီဒုးယၤပတြီၤ ကီၢ်ခီခိၣ် ကီၢ်ခီဒုးယၤပတြီၤမ့ၢ်နီၤ ခီပညီပတြီၤဒုးယၤခိၣ်န့ၣ် တဲဝဲဒၣ် ဘၣ်လဲၤဝဲဒၣ်လၢတၢ်ဘံၣ်တၢ်ဘၢအံၤန့ၣ် ဘၣ်မနုၤအဃိလၢ KNU KNLA ဘၣ်သ့ၣ်ညါဆိဝဲလဲၣ်န့ၣ် တၢ်နာ်န့ၢ်က့ၤဝဲဒၣ်အဝဲသ့ၣ်ပှၤဖဲအကျါန့ၣ်တဘူၣ်ဘၣ်ဒီး တယာ်ဝဲဒၣ်လၢ အဝဲသ့ၣ်ကဒဲကဒဲအကျါန့ၣ် KNU အတၢ်မဲာ်ချံအိၣ်ဝဲဒၣ်အဃိ ခဲအံၤသမံသမိးကွၢ်က့ၤဝဲအ phone သ့ၣ်တဖၣ် တၢ်ဆဲးကျၢဆဲးကျိးသ့ၣ်တဖၣ်မ့ၢ်နီၤ ဒီးမၤလီၤတံၢ်က့ၤဝဲဒၣ် ဒီးတမ့ၢ်လၢဖီၣ်ဝဲဘၣ်နီၤ ပှၤကဒံဒါအဃိန့ၣ် အဝဲသ့ၣ်သမံသမိးက့ၤအပှၤသ့ၣ်တဖၣ်န့ၣ် ဒီးအပှၤဒီးနီၤ ပှၤဘၣ်မူဘၣ်ဒါဒီတဂၤ ပဆၢထီၣ်ဒီးနီၤ ပဆၢထီၣ်ဒီး တၢ်ပဆၢထီၣ်ဘျီပှဲၤ တၢ်တကဲထီၣ်သးနီတဘျီ နီၤ တဘျီညါပဆၢထီၣ်ပှၤတဒူၣ်လၢဆၢထီၣ်တုၤဒီးစံၣ်လီၤကဘီယူၤမး တတုၤလၢအနၣ်ရံၣ်ဘၣ်လၢတခီနၣ်ရံၣ် ပှၤလၤထံၣ်အီၤပြၢၤလီၤမ့ၢ်နီၤ ဒီးအဝဲန့ၣ်တဲဝဲဒၣ်နီၤ မီၤစိရိၤန့ၣ်တဲဝဲဒၣ် အဝဲန့ၣ်ကဘၣ်မ့ၢ်ဝဲဒၣ်လၢအဝဲသ့ၣ်အကျါအံၤ တဲဝဲဒၣ် ပှၤဟ့ၣ်တၢ်ကစီၣ်လီၤတံၢ် ဒီးပှၤဟ့ၣ်တၢ်ကစီၣ်ကဘၣ်မ့ၢ်လီၤတံၢ်လီၤ. တုၤဒၣ်လဲာ်လၢတဲဝဲဒၣ် KNU KNLA မုၢ်တြီၢ်ကီၢ်ရ့ၣ်အံၤ သ့ၣ်ညါဝဲတၢ်ဂ့ၢ်ထါဂဲၤလီၤတံၢ်လီၤဆဲး လၢအတၢ်ဟဲတုၤလီၤတဘျီဃီဒီး ပှၤခးဝဲတဘျီဃီဝဲအံၤဒီး ကဘၣ်မ့ၢ်ပှၤဟ့ၣ်တၢ်ကစီၣ် မျးကယၤပှဲၤပှဲၤဆူ KNLA အအိၣ်လၢအဝဲသ့ၣ်အကျါ ဖဲကီၢ်ကလံၤထံးကီၢ်ခီသုးဝဲၤလီၢ်ခိၣ်သ့ၣ်အကျါအံၤ ကအိၣ်ဝဲလီၤတံၢ် ဒီးပှၤလၢအမၤတၢ်ဒ်အံၤန့ၣ် တဲဝဲတမ့ၢ်ဝဲသုးလၢတၢ်ဖီလာ် ကဘၣ်မ့ၢ်ဝဲအသ့ၣ်ပှၤလၢ အိၣ်ဒီးမူဒါပတီၢ်လၢသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်န့ၣ်လီၤ. ပှၤပယီၤမီၤစိရိၤနာ်က့ ပျံၤလီၤအသးလၢယဲမ့ၢ်နီၤ. ဒ်ဆိကမိၣ်ဒုးကအိၣ်အသး တဲညီလိၤလိၤမ့ၢ်တၢ် ပှၤကဲသုးလၢသုးမီၤစိရိၤအကျါနာ်က့ ပထဲတၢ်ကတိၤလၢ ထဲ အဝဲတၢ်နုာ်ဒၣ်စုကယံၤဒုး အကအိၣ်လီၤမ့ၢ်နီၤ. တၢ်ပှၤအါဂၤဒီးအသူၣ်အိၣ်သးအိၣ်စ့ၢ်ကီးဒီးမ့ၢ်နီၤ ထံၣ်ဘၣ်ဝဲတၢ်စုမဲာ်ကဲၤမဲာ်အဘျီအါဒီး ကွၢ်ဝဲဒၣ်တၢ်အိၣ်သးခီၣ်မ့ၢ်တဃာ်လီၤဆီဒုးတၢ် ပှၤအိၣ်နပှၤအိၣ်ယပှၤအိၣ်လီၤမ့ၢ်နီၤ. ခီပညီလၢပှၤကညီဖိအကျါနာ်က့ ပယီၤတၢ်မဲာ်ချံအိၣ်ဒီဒူၣ်ဒီထၢ ဒီးတၢ်မဲာ်ချံမ့ၢ်တကးဘၣ်တၢ်အမိၢ်ပှၢ်နာ်က့အိၣ် နာ်က့လၢဒုၣ်ဒါအကျါနာ်က့ဒီးအိၣ်စ့ၢ်ကီးလီၤမ့ၢ်နီၤ. ခီပညီန့ၣ် တၢ်လၢဟီၣ်ခိၣ်ချၢအံၤ တၢ်လၢပတဲမ့ၢ်နီၤ civil war မ့ၢ်နီၤ ပယီၤက civil war ပြည်တွင်းတိုက်ပွဲ ပြည်တွင်းတိုက်ပွဲအံၤန့ၣ် နဘှီဘၣ်ကီမ့ၢ်နီၤ အဝဲ နကဲ spy နကကဲထောက်လှမ်းရေးတဂၤတဂၤန့ၣ် အတပတီၢ်ထီဒိၣ်န့ၢ်ဒံးလၢထံကီၢ်ပတီၢ်နကဲ spy ဒံး ဘၣ်မနုၤအဃိလဲၣ် ထဲတၢ်အကျါန့ၣ်လီၤ နပှၤယၤပှၤယီကျဲကျီသးခဲလၢာ်လီၤ. ခီပညီ ထံကီၢ်တဘ့ၣ်ဃုာ်အီၣ်ဃုာ်ဘုဟးထီၣ်ဒ်သိးကသါကလံၤလၢထံကီၢ်တဘ့ၣ်ပူၤဒ်န့ၣ် တၢ်ဂ့ၢ်ကီဒိၣ်မးတၢ်တခါအံၤမ့ၢ်နီၤ. အဃိတၢ်န့ၣ် မီၤစိရိၤနာ်က့တဲဝဲဒၣ်တၢ်ဂ့ၢ်ဝဲအံၤန့ၣ် တမ့ၢ် တၢ်ကလီၤကဘၣ်မ့ၢ်အပှၤလီၤ တဲဝဲဒၣ် ကဘၣ်မ့ၢ်ပပှၤလၢကဘၣ်ဆှၢဝဲတၢ်ဂ့ၢ်အံၤဝဲ တဲဝဲဒၣ် တုၤဒၣ်လဲာ်လၢကီၢ်ခီ ဒုးယၤခိၣ်ခံပတီၢ်မး ဘၣ်တၢ်ခးတ sniper ဘၣ်သံမ့ၢ်နီၤ လီၤဃံၣ်တဘျီလၢဖဲန့ၣ်ဒုး ပှၤမ့ၢ်တဟ့ၣ် target ဘၣ်ဒုးတသ့ဘၣ်နီၤ. အဝဲန့ၣ်သုးမီၤစိရိၤတပၤ အဝဲ သမံသမိးက့ၤအပှၤမ့ၢ်နီၤ သနာ်က့လၢ KNLA KNU တပၤဒီး မူဒါလၢ တၢ်မၤန့ၣ်မၤဝဲလၢပှဲၤလီၤ. အဝဲန့ၣ်ပတတဲထီလၢအဂ့ၢ်လၢၤဘၣ် တဲထဲန့ၣ်ဘၣ်လီၤမ့ၢ်နီၤ. ပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒီပုၢ်ဒီဝဲၢ်မ့ၢ်နီၤ. အဝဲပထံၣ်ဘၣ်ဒီးပထံၣ်ဘၣ်က့ၤလၢ အဝဲဒၣ်ပှၤပာ်လီၤက့ၤအသံကၠိၣ်နီၤ အသံကၠိၣ်မ့ၢ်အဒ်သိးအဝဲ ဘၣ်ယၤအသံကၠိၣ်န့ၣ် တက့ၤကၠီၤဝဲတုၤနီၢ်ဆါဘၣ် တဲဝဲဒၣ်ပိၢ်စၢ်န့ၣ် အသံကၠိၣ်န့ၣ် အသ့ၣ်မၤလီၤဘၢဝဲနီၤ ခီပညီအလောင်းဖျောက်မ့ၢ်နီၤ ပယီၤတဲမ့ၢ်နီၤ မၤလီၤဘၢဝဲလီၤ. လၢအဘူးအတံၢ်အစုမံၤအိၣ်န့ၣ်ဟီဒ်န့ၣ် ပှၤဆှၢက့ၤဝဲလၢအကူအကၤသ့ၣ်တဖၣ်လီၤမ့ၢ်နီၤ အကူအကၤသ့ၣ်တဖၣ်ဒီးပှၤမၤလၤကမၤဝဲဒၣ်လီၤ. အဝဲဒၣ် အီၣ်မ့ၢ်မိၢ် အီၣ်မ့ၢ်မိၢ်တဂၤအံၤမ့ၢ်နီၤ. ဒီးခံခါတခါန့ၣ် သုးမီၤစိရိၤတၢ်သူတၢ်စုဆူၣ်ခီၣ်တကးလၢကမျၢၢ်သ့ၣ်တဖၣ်အဖီခိၣ် လၢကဲထီၣ်သးလၢ စကဲကီၢ်ခီ ဒီပဲယင်းကီၢ်ဆၣ်ဖဲန့ၣ်မ့ၢ်နီၤ တၢ်ဂ့ၢ်န့ၣ်ဒ်အံၤတဲဝဲဒၣ်မ့ၢ်နီၤ လၢစကဲကီၢ်ခီ ဒီပဲယင်းကီၢ်ဆၣ်မ့ၢ်နီၤ ခီပညီန့ၣ် စကဲတိုင်း ဒီပဲယင်းမြို့နယ် မ့ၢ်နီၤ လၢကိးဒၣ်လၢမယၣ်ကၣ်သဝီ ထံချီဆၢအကျးတဖျၢၣ်န့ၣ် သုးမီၤစိရိၤကဘီယူၤတၢၤလီၤမ့ၣ်ပိၢ်အဃိ ပှၤကမျၢၢ်သံ 18 ဂၤ ဒီးဘၣ်ဒိဝဲအဂၤ 30 ကွဲးဝဲဒ်န့ၣ်လီၤ. တၢ်ကစီၣ်ခိၣ်တီန့ၣ် ဒီးတၢ်ဂ့ၢ်န့ၣ်ပိာ်ထွဲသးဒ်အံၤ တၢ်ကဲထီၣ်သးန့ၣ်လၢစကဲကီၢ်ခီ ဒီပဲယင်းအကီၢ်ဆၣ်လၢမယၣ်ကၣ်ဟီၣ်ကဝီၤဖဲဖဲန့ၣ်န့ၣ် တဲဝဲဒၣ် တချုးဒံးလၢ အဝဲသုးမီၤစိရိၤကဘီယူၤလဲၤတၢၤလီၤဝဲမ့ၣ်ပိၢ်ဖဲထံချီဆၢအကျးတဖျၢၣ်အံၤဘၣ်န့ၣ် တဲဝဲဒၣ် ဆၢကတီၢ်ဖဲလါ December 5 သီ 2025 ဖဲဂီၤဟါလီၤခီ 1 နၣ်ရံၣ်န့ၣ် သုးမီၤစိရိၤကဘီယူၤန့ၣ် ဟဲဝဲဒၣ်ဖဲဒီပဲယင်းကီၢ်ဆၣ်ဟီၣ်ကဝီၤပူၤန့ၣ် ဟးတၢၤလီၤမ့ၣ်ပိၢ်အိၣ်စ့ၢ်ကီးလီၤ. ဘၣ်ဆၣ်သနာ်က့ တဲဝဲဒၣ်လၢ မယၣ်ကၣ်သဝီပူၤန့ၣ် ပှၤတပာ်သူၣ်ပာ်သးစ့ၢ်ကီးနီတဂၤဘၣ်. ဒီးဟီၣ်ကဝီၤတၢ်လီၢ်ဖဲန့ၣ် တမ့ၢ်လၢတၢ်ဒုးတၢ်ယၤအိၣ်အလီၢ်စ့ၢ်ကီးဘၣ်ဒီး ပှၤဆိကမိၣ်လၢတဘၣ်နီတမံၤဘၣ်. ဒီးကဘၣ်ဝဲဒၣ်ဖဲဟါလီၤခီ 8 နၣ်ရံၣ်အဆၢကတီၢ် ပှၤလဲၤကွၢ်ဝဲဒၣ် TV လွံၢ်မ့ၢ်နီၤ ခီပညီဒ်သိး ပှၤလိာ်ကွဲ အဝဲခီပညီ ဘီလိပွဲ အခီပညီဘီလိပွဲတၢ်ပြၢ ပှၤထူဘီလိ ခီပညီန့ၣ် တၢ်လၢတၢ်ပြၢတနီၤနီၤ ပှၤထူဘီလိဟါလီၤခီဒ်သိး drone ဖးဒိၣ်သ့ၣ်တဖၣ်န့ၣ် ပှၤမၤကပီၤမ့ၣ်အူဒ်န့ၣ်မ့ၢ်နီၤ ဟါလီၤခီဆၢကတီၢ်ဒီး ပှၤလဲၤကွၢ်ဝဲဒၣ်တၢ်ဂီၤမူ TV ဘၣ်ဃးဝဲဒၣ်ဒီး တဲဝဲဒၣ်ပယီၤဒီး Philippines ပိာ်မုၣ်ဖျၢၣ်ထူတၢ်ပြၢမ့ၢ်နီၤ ဖဲန့ၣ်ဒီးပှၤလဲၤကွၢ်ဝဲဒီဒူၣ် ပှၤတနီၤလဲၤအီထံကျီဆၢန့ၣ် သ့ၣ်ညါတၢ်လီၤမ့ၢ်နီၤ တၢ်လၢကီၢ်ပယီၤန့ၣ် ဘီလိပွဲ long game မ့ၢ်နီၤ ဒ်သိးပှၤ ဒဲကဝီၤပူၤမ့ၢ်ပှၤလဲၤကွၢ်ဖှိၣ်ယဲနမုာ်မး လဲၤလီလိာ်သးအိၣ် လဲၤကွၢ်သကိးအိၣ်ဒ်န့ၣ် ဒီးလဲၤဟ့ၣ်ဂံၢ်ဟ့ၣ်ဘါစ့ၢ်ကီးဝဲဒၣ်ပှၤထူဖျၢၣ်ထူမ့ၢ်နီၤ ခီပညီမ့ၢ်ကီၢ်ပယီၤပိာ်မုၣ်ထူဖျၢၣ်ထူဒီး အါတက့ၢ်လၢကီၢ်ပယီၤန့ၣ် ပသ့ၣ်ညါလၢ ပှၤသးစၢၢ်ဆၢတၢ်လိာ်ခိၣ်လိာ်ကွဲအါမးနီၤ တဘျီပျုၢ်မဲာ်ညူအိၣ်ပျုၢ်အဆံးဒီး ဒီထံဒီထံမးအိၣ်ဒံးမးဒ်န့ၣ် အဃိသတးဒီးပှၤလဲၤကွၢ်ဒီဒူၣ်လီၤဖဲန့ၣ်ဒီး ပှၤလဲၤဟ့ၣ်ဂံၢ်ဟ့ၣ်ဘါသူၣ်ခုသးခုဆၢကတီၢ်နီၤ ပှၤလဲၤအိၣ်ဖှိၣ်ဝဲဖဲန့ၣ် ဒီး ပနီၢ်ဆံးခါန့ၣ် ပဟးဂီၤခိၣ်မုာ်မး ပဟးကွၢ်ဘီလိဘှဲလၢပှၤဟံၣ်သ့ၣ်တဖၣ်နီၤ ဒ်သိးပလဲၤကွၢ်လၢညါ ဝီခၢးတၢ်ပြၢပှၤကွၢ်လဲၤလိပဟးဂီၤခိၣ်ဂီၤနၢ်လီၤ လၢပှၤကဆိးတဲာ်ကန့ၣ် ဖိသၣ်မ့ၢ်နီၤ လဲၤလီၤဒ်န့ၣ် တဲဝဲဒၣ်လၢထံလီၢ်ဆၢကျးဒီဒူၣ်လီၤ ဒီးဘၣ်ဝဲဖဲဟါလီၤခီ 8 နၣ်ရံၣ် ဖဲနီၤ တၢ်ပြၢမုာ်ထီၣ်ဆၢကတီၢ်ဆၢကတီၢ်ဒီးပှၤကွၢ်ဝဲအခါန့ၣ်နီၤ သုးမီၤစိရိၤန့ၣ် တၢၢ်လီၤဝဲဒၣ်ကဘီယူၤမ့ၣ်ပိၢ်ဖဲန့ၣ် ဖးဒိၣ်ခံဖျၢၣ်ဒီး တၢ်သ့ၣ်ညါဝဲလၢ စဲးဖိတဖျၢၣ်န့ၣ် လီၤပှီၢ်ခဲလၢာ် ဒီးမ့ၣ်ပိၢ်လီၤတဲာ်ဘၣ်ဟးဂီၤစ့ၢ်ကီးဝဲဒၣ်ပှၤကမျၢၢ်ဟံၣ်ဃီဒီးပှၤသံဝဲဖဲန့ၣ်တဘျီဃီ သံတုၤလၢပှၤသ့ၣ်ညါန့ၣ် 18 ဂၤ ဒီးပှၤလီၤမၢ်က့ခီအိၣ်ဒံးဝဲ ဒီးတကးဘၣ်မ့ၢ်ညါန့ၣ် ဘၣ်ဒိဃီဒုန့ၣ် ကအိၣ်ဝဲဒၣ်အဂၤ 30 ဘျဲၣ်ဃၣ်ဃၣ် သနာ်က့လၢဘၣ်ဒိနးနး သးသမူ ဒီးသံဒီးမူပှဲၤသိးန့ၣ် အဂၤ 30 ဒီး လၢပှၤသံဝဲဒၣ် 18 ဂၤအကျါန့ၣ် ပၣ်ဃုာ်ဝဲဒီးဖိသၣ်လၢ 5 နံၣ်န့ၣ် ပၣ်ဃုာ်ဝဲခံဂၤ လၢတၢ်သ့ၣ်ညါဝဲ ဒီးပှၤအဂၤတဖၣ်န့ၣ်မ့ၢ်ပှၤဒိၣ်တုာ်ခိၣ်ပှဲၤဒ်န့ၣ်န့ၣ်လီၤ. တဲဝဲဒၣ် တၢ်ဂ့ၢ်အံၤန့ၣ် ခီဖျိနီၤ တၢ် ခီဖျိလၢတဲဝဲဒၣ်မ့ၢ်နီၤ ပှၤလီၤမၢ်အိၣ်ဒံးဝဲဒီးပပာ်ဂၢၢ်ပာ်ကျၢၤခဲလၢာ်တသ့ဒံးဘၣ် ဒီးပှၤဘၣ်ဒိစ့ၢ်ကီးအကျါန့ၣ် သးသမူအိၣ်လၢတၢ်ဘၣ်ယိၣ်ပူၤအိၣ်ဒံးစ့ၢ်ကီးအဃိဒီးခဲအံၤန့ၣ် ပှၤဘၣ်လူၤထၢအံၤပှၤက့ၤပှၤခီ ဒီးဟံၣ်လီၤပှီၢ်ဃီလီၤပှီၢ်နီၤ စဲးကၢၤသ့ၣ်တဖၣ်လီၤပှီၢ်ဒီးသု အဝဲ အိၣ်ဝဲဒၣ်အသိးန့ၣ်နီၤ ပှၤလၢဃုမၤစၢၤဖဲန့ၣ်သ့ၣ်တဖၣ်ပာ်ဖျါထီၣ်ဝဲတဲဝဲဒၣ်န့ၣ်လီၤ. ထံချီဆၢအကျးတဖျၢၣ်ဒုးလီၤကရဲဝဲခဲလၢာ်န့ၣ်လီၤ. ဒီးသုမ့ၢ်နုာ်လီၤကွၢ်လၢ page တၢ်ကစီၣ်လၢအဒိၣ်သ့ၣ်တဖၣ်ဒီးသုကထံၣ်လီၤဝဲဒီပုၢ်ဒီဝဲၢ်မ့ၢ်နီၤ ဒ်သိးလၢ ခေတ်သစ် မ့ၢ်ဂ့ၤ တၢ်ကစီၣ်ကယဲၢ်မ့ၢ်လၢ ကီၢ်ပယီၤလၢအဒိၣ်ပာ်န့ၣ် အိၣ်ဒီးတၢ်ဂီၤတၢ်ဖီၣ်ဖဲန့ၣ်ခဲလၢာ်လီၤ. တနီၤနီၤတကးဘၢ မဲာ်တၢ်အိၣ်တနီၤတကးဘၢဘၣ်. ဒီးမ့မ့ၢ်လၢယမၤတၢ်ကစီၣ်မဲာ်ညါဒ်သိးလၢ အဝဲ YouTube မဲာ်ညါဒ်ယပာ်အီၤတၢ်ဂီၤဒ်န့ၣ်ဒုးတသ့ဘၣ်မ့ၢ်နီၤ အဝဲဖျါလီၤရၢၢ်လီၤစၢၢ် ဒိၣ်တစဲးတၢ်သွံၣ်တၢ်ပှၢ်ဒ်န့ၣ်မ့ၢ်နီၤ သံဒီဂ့ၢ်လီၤဒီပုၢ်ဒီဝဲၢ်ဖဲန့ၣ် ပှၤကးဘၢလီၤဝဲဒၣ်ဒီးအဝဲ ပ့ၤဝါန့ၣ်မ့ၢ်နီၤ ဖိဒံဖိသၣ်နီၤ အိၣ်လၢစုခီၣ်တနီၤဝဲ သုမ့ၢ်နုာ်လီၤကွၢ်ဖဲသုကထံၣ်လီၤမ့ၢ်နီၤ. အဃိတၢ်န့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်သးဒီးဖဲ 12 သီ 12 လါ 5 သီ အဝဲ ဟါလီၤခီ 8 နၣ်ရံၣ် လၢဒံးဘဲယ့ၢ်ကီၢ်ခီ အဝဲန့ၣ်မ့ၢ်ဝဲဒၣ်တၢ်လီၢ်တခါလၢတၢ်ကဲထီၣ်သးလၢတၢ်ကစီၣ်မၤန့ၢ်ဝဲလီၤ. တၢ်ကစီၣ်လၢ ပဟီၣ် social media လဲၤတတုၤဘၣ် သုးမီၤစိရိၤမၤသံမၤတရီတပါတၢ်လၢမံၤခိၣ်သိၣ်လၢအကျါလၢပကညီဟီၣ်ကဝီၤပူၤဒၣ်လဲာ်န့ၣ် အိၣ်ဝဲဒီဒူၣ်လၢဆၢကတီၢ်နၣ်ရံၣ်ခဲအံၤ ပတဲသ့စ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိတၢ်ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်လၢမ့ၢ်လီၤတိၢ်လီၤဆီမ့ၢ်အိၣ်ကဒီးဟီဒုန့ၣ် ဘၣ်ဃးလၢကီၢ်ပူၤတပၤတၢ်အိၣ်သး လၢပကညီဟီၣ်ကဝီၤပူၤမ့ၢ်ဂ့ၤ ထံဖိကီၢ်ဖိကမျၢၢ်ကလုာ်ဒူၣ်အဂၤသ့ၣ်တဖၣ်တၢ်အိၣ်သးသ့ၣ်တဖၣ်လၢတၢ်စုမဲာ်ကဲမဲာ်လၢ တၢ်ကစီၣ်သ့ၣ်တဖၣ်လၢကမျၢၢ်သ့ၣ်တဖၣ်ဘၣ်တူၢ်ဘၣ်ဝဲအံၤန့ၣ် ပကပာ်ဖျါန့ၢ်က့ၤဒီပုၢ်ဒီဝဲၢ် ဒီးအဲၣ်ဒိးတဲပၠးဒီပုၢ်ဒီဝဲၢ်တၢ်ဂ့ၢ်လီၢ်ခံကတၢၢ်တခါ လၢတၢ်ကစီၣ်ခိၣ်တီမုၢ်ကီးဒီးယတပာ်ဖျါဘၣ်ဒီးဝံသးစူၤမ့ၢ်နီၤ. တၢ်ဂ့ၢ်တၢ်ကျိၤလၢဝဲတခါန့ၣ် ဘၣ်ဃးဝဲလၢသုးက့ခံတကပၤ တၢ်ဂ့ၢ်တခါမ့ၢ်နီၤလၢ ပကညီအကျါလီၤမ့ၢ်နီၤ အဝဲန့ၣ်အီၤဒုဒီး မ့ၢ်တၢ်ဒုးသ့ၣ်ညါနၢ်ပၢၢ်ကၠိလိာ်သးလီၤ. တမ့ၢ်လၢ ပတဲဒီးပှၤလူၤဃ့န့ၢ်သု ပှၤလူၤဃ့န့ၢ်ဆူၣ်တၢ်ဂ့ၢ်ဒ်န့ၣ်တမ့ၢ်ဘၣ်. သနာ်က့ဒီပုၢ်ဒီဝဲၢ်လၢအိၣ်လၢဟီၣ်ကဝီၤသ့ၣ်တဖၣ်ဖဲန့ၣ်ဒီး လၢတၢ်သူၣ်အိၣ်သးအိၣ်မ့ၢ်ဂ့ၤ တၢ် ပကတဲလဲၣ် တၢ်သူၣ်ဆူၣ်သးဆူၣ် တၢ်သူၣ်အိၣ်သးအိၣ်မ့ၢ်အိၣ်မ့ၢ်ဂ့ၤဒီး အဝဲသ့ၣ် ပကတဲနၢ်ပၢၢ်လိာ်သးလၢတၢ်ကစီၣ်အပူၤလီၤမ့ၢ်နီၤ. တၢ်ဂ့ၢ်အံၤန့ၣ် ဘၣ်တၢ်ကွဲးလၢကညီကွဲးလ့လိၤသန့ ဘၣ်ထွဲဘၣ်ဃးဝဲဒၣ်လၢသုးက့ခံတကပၤမ့ၢ်နီၤ. တၢ်ဂ့ၢ်တၢ်ကျိၤအီၤဒုန့ၣ် တဲဝဲဒၣ်ဒ်အံၤ ဘၣ်ဃးလၢသုးက့ခံ ပသ့ၣ်ညါလၢတီအူနီၤ, ကွဲးဒၣ်လၢတီအူ အိၣ်တွ့ၣ်ဟီၣ်ကဝီၤပူၤန့ၣ် ကမျၢၢ်ပှၤလီၢ်ကမှံ ဖိလိၣ်ဘၣ်ဝဲဒၣ်ဂ့ၢ်ဂီၢ်အူ တၢ်ကူတၢ်သိးဒီးတၢ်အီၣ်တၢ်အီနီၤ. အဝဲန့ၣ်အီၤဒုဒီး ပှၤတနီၤနီၤန့ၣ် အတၢ်ထံၣ်ဒ်လၢပတယာ်တဘၣ်ဘၣ်မ့ၢ်နီၤ. တၢ်တခါလၢအဝဲပအဲၣ်ဒိးတဲဖျါဒုန့ၣ် ပပှၤကညီဖိကဒဲဒဲလၢဟီၣ်ကဝီၤတတီၤဘၣ်တတီၤဒီး အဝဲသ့ၣ်လၢ ပကတဲလၢတမ့ၢ်တၢ်ဃ့န့ၢ်ဆူၣ်လိာ်သးဘၣ်, တမ့ၢ်တၢ် တၢ်ခါန့ၣ် တၢ်ပကတဲလၢတၢ်မၢန့ၢ်ဆူၣ်လိာ်သးဘၣ်. လၢတၢ်ဒိသူၣ်ဒိသးအဖီခိၣ်ဒီး သးမ့ၢ်အိၣ်ဒီး မၤစၢၤ, သးမ့ၢ်တအိၣ်ဘၣ်ဒီး တလိၣ်မၤစၢၤဘၣ်. မၤစၢၤတမ့ၢ်လၢကျိၣ်စ့အဂီၢ်ဘၣ်. မၤစၢၤစ့ၢ်ကီးလၢတၢ်ထုကဖၣ်မ့ၢ်ဂ့ၤ, တၢ်ကတိၤဟ့ၣ်ဂံၢ်ဘါမ့ၢ်ဂ့ၤ, ဒီးကျဲလၢသုမၤသ့န့ၣ် မ့ၢ်တၢ်လၢအဂ့ၤလီၤမ့ၢ်နီၤ. တမ့ၢ်တၢ်တိစၢၤမၤစၢၤဒီးတၢ်မၤစၢၤပှၤကလုာ် တမ့ၢ်လၢပမၤန့ၢ်လၢကျိၣ်လၢစ့မ့ၢ်ဂ့ၤနီၤ, လၢတၢ်ကတိၤ debate ဒ်န့ၣ် ဒုတမ့ၢ်စ့ၢ်ကီးဘၣ်. ကျဲအဂၤအိၣ်ဒီဒူၣ်မ့ၢ်နီၤ, လၢတၢ်စူၢ်တၢ်နာ်တခါအဖီခိၣ် ဒ်န့ၣ်သ့စ့ၢ်ကီးလီၤမ့ၢ်နီၤ. တၢ်ဂ့ၢ်န့ၣ် တဲဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ, လၢပကိကီၢ်ခီဒိၣ်မ့ၢ်နီၤ, ပကိကီၢ်ခီဒိၣ် တီအူကီၢ်ရ့ၣ်မ့ၢ်နီၤ, လၢကိးဒၣ်အိၣ်တွ့ၣ်နီၤ, အိၣ်တွ့ၣ်နီၤ, ဝ့ၢ်မုၢ်နုာ် ဒီးဘူၣ်တလ့နီၤ, ဘူၣ်တလ့သဝီ ကမျၢၢ်ပှၤလီၢ်အိၣ်ကမှံဖိတဖၣ်န့ၣ် ခဲအံၤလိၣ်ဘၣ်ဝဲဂ့ၢ်ဂီၢ်အူ တၢ်ကူတၢ်သိးဒီးတၢ်အီၣ်တၢ်အီ လၢတၢ်ဆီၣ်ထွဲမၤစၢၤအဂ့ၢ်န့ၣ် သ့ၣ်ညါဘၣ်လၢပှၤမၤစၢၤတၢ်ဖိအအိၣ်န့ၣ်လီၤ. ဟီၣ်ကဝီၤတၢ်လီၢ်ဖဲန့ၣ်အီၤဒီး ပကတဲလဲၣ် လၢပကိကီၢ်ခီဒီး ပမ့ၢ်တဲဒုနီၤ, လၢတီအူကီၢ်ရ့ၣ်တကပၤနီၤ, အဝဲ အဝဲပကတဲသုးက့ခံတၢ်ပၢဟီၣ်ကဝီၤသ့လီၤမ့ၢ်နီၤ. ဒ်န့ၣ်အသိးစ့ၢ်ကီးန့ၣ်လီၤ. တဲဝဲဒၣ် ဖဲအပူၤကွံာ်လါ November 17 သီဟါခီဆၢကတီၢ် ပယီၤသုးဒီးတၢ်ပၢၢ်ဆၢသုးကရူၢ်အဘၢၣ်စၢၤ တၢ်ဒုးကဲထီၣ်ဝဲဝံၤအလီၢ်ခံ ခီဖျိပယီၤသုးကဘီယူၤလဲၤခးလီၤတၢ်အဃိ ဘူးတလ့သဝီဃုာ်ဒီးဒူသဝီလၢအိၣ်ဘူးဖဲန့ၣ်တဖၣ် ကမျၢၢ်အဂၤ 100 ဃၣ်ဃၣ် ဘၣ်ဃ့ၢ်အိၣ်ဝဲန့ၣ်န့ၣ်လီၤ. တဲဝဲဒၣ်တၢ်ကီတၢ်ခဲအံၤစ့ၢ်ကီး သဝီနုာ်လီၤဟးထီၣ်ကျဲလၢတၢ်ဒုးကဲထီၣ်အလီၢ်သ့ၣ်တဖၣ်န့ၣ် ပယီၤသုးကးတံာ်ကွံာ်ဝဲတကးဒံးဘၣ် အမဲာ်ညါခီဖျိတၢ်အိၣ်သးတဂ့ၤဒံးဘၣ်အဃိ ဟံၣ်ခိၣ် 18 ဒူၣ် ပှၤနီၣ်ဂံၢ် 80 ဘျဲၣ် ကမျၢၢ်ပှၤလီၢ်အိၣ်ကမှံဖိတဖၣ်အံၤ တုၤလၢခဲအံၤက့ၤဟံၣ်တသ့ဒီး လိၣ်ဘၣ်ဝဲတၢ် ဒီးလိၣ်ဘၣ်ဝဲတၢ်အီၣ်တၢ်အီအဂ့ၢ်န့ၣ် တၢ်တိစၢၤမၤစၢၤကရူၢ်ပှၤဘၣ်မူဘၣ်ဒါတဂၤ စံးဝဲန့ၣ်လီၤ. တဲဝဲဒၣ် အဝဲစံးဝဲလၢ အခိၣ်သ့ၣ်န့ၣ် လိၣ်ဘၣ်ဝဲတၢ်ကူတၢ်ကၤ ပ့ၢ်ပီၤယၣ်လုာ် တၢ်အီၣ်တၢ်အီတဖၣ်လီၤ. ပှၤလၢအအိၣ်တ့ၢ်ဒံးတဖၣ်န့ၣ် ဒ်တၢ်သ့ၣ်အိၣ်ဒီးပှၤအသိး ပလဲၤတိစၢၤ ပလဲၤကိးထုးထီၣ်အဝဲသ့ၣ် တၢ်လီၢ်တနီၤန့ၣ် ဖိလဲတန့ၢ် တၢ်လီၢ်တနီၤန့ၣ် ဖိလဲတန့ၢ်ဘၣ်အဃိ မ့ၢ်အဝဲသ့ၣ်အိၣ်ဖဲလဲၣ်န့ၣ် ပတသ့ၣ်ညါဘၣ် အဂ့ၢ်န့ၣ် စံးဝဲဒၣ်န့ၣ်လီၤ. အခီပညီပှၤလၢအိၣ်ကတာ်ထီလၢတၢ်ဒုးတၢ်ယၤအပူၤဒီး တနီၤနီၤဒီး ဖိလဲတန့ၢ်ဘၣ် လဲၤစံၣ်ဖဲလဲၣ် က့ၤစံၣ်ဖဲလဲၣ်ဒီး ပှၤတသ့ၣ်ညါဘၣ်ဒ်န့ၣ် ဒီးလၢတၢ်ပာ်ဖှိၣ်ပာ်သဒၢအလီၢ်ဒီး ပှၤလဲၤကိးန့ၢ်က့ၤအဝဲသ့ၣ်အိၣ်တနီၤဒ်န့ၣ်မ့ၢ်နီၤ. တကးဒံးဘၣ် ဖဲလါ November 27 သီ တၢ်ဒုးကဲထီၣ်အခါန့ၣ်စ့ၢ်ကီး ခီဖျိပယီၤသုးကဘီယူၤလဲၤခးလီၤတၢ်အဃိ ဘူးတလ့သဝီဃုာ်ဒီးဒူသဝီလၢအိၣ်ဘူးဖဲတၢ်ခိၣ်တၢ်ဃၢၤတဖၣ် ကမျၢၢ်တဖၣ်ဃ့ၢ်ထီၣ်ဝဲ သဝီဒီတဖျၢၣ်ဒီး ပှၤသ့ၣ်တဖၣ်အံၤ တၢ်ဘူၣ်တၢ်ဘါကရူၢ်ကရၢ ပှၤဘၣ်မူဘၣ်ဒါဒီး ပှၤလၢအအိၣ်ဘူးဖဲန့ၣ်တဖၣ် လဲၤအံးထွဲကွၢ်ထွဲဆီၣ်ထွဲမၤစၢၤအဝဲသ့ၣ်အဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. ဖဲန့ၣ်ပသ့ၣ်ညါဘၣ်လၢခရံာ်ဖိတၢ်ဘူၣ်တၢ်ဘါမ့ၢ်ဂ့ၤ ဗုဒ္ဓဘာသာမ့ၢ်ဂ့ၤမ့ၢ်နီၤ ဘါသီခါမ့ၢ်ဂ့ၤန့ၣ် အလဲၤမၤစၢၤဝဲတဆံးတက့ၢ်အိၣ်စ့ၢ်ကီးလီၤမ့ၢ်နီၤ. လၢပကတဲယၤလဲၣ် တၢ်အိၣ်ဖှိၣ်ဖိမ့ၢ်ဂ့ၤ ဒီးဖယါတဂၤကၠီတဂၤသ့ၣ်တဖၣ် လဲၤမၤစၢၤဖိဒ်န့ၣ်အိၣ်ဝဲဒၣ်လီၤမ့ၢ်နီၤ. ဒီးခီဖျိတၢ်ဒုးတၢ်ယၤအဃိ လီၢ်ကဝီၤကမျၢၢ်လၢအဃ့ၢ်ထီၣ်သ့ၣ်တဖၣ်တနီၤန့ၣ် စိာ်တၢ်တချုးဃ့ၢ်ထီၣ်ဝဲနီၢ်ကစၢ်တဂၤစ့ကၤတဘ့ၣ်လီၤ. ဒီးခါဆူညါ တၢ်မ့ၢ်ချံၣ်ဒိၣ်ထီၣ်န့ၣ် ကလိၣ်ဘၣ်ဝဲစ့ကၤကလၢာ် ယၣ်လုာ်ဒီးပ့ၢ်ပီၤသ့ၣ်တဖၣ်အဂ့ၢ်န့ၣ် ကရူၢ်ကရၢလၢအမၤစၢၤပှၤဃ့ၢ်မှံဟးဖျိးတဖၣ်အံၤ စံးဝဲအသိးသ့ၣ်ညါဘၣ်လီၤ. ဒ်န့ၣ်အသိး ဖဲအပူၤကွံာ်လါ December 3 သီအနံၤစ့ၢ်ကီး လၢတီအူကီၢ်ရ့ၣ် လၢတီအူကီၢ်ရ့ၣ် လၢဒိၣ်ကီၢ် လၢတီအူကီၢ်ရ့ၣ်ဒီးလၢဒိၣ်ကီၢ်ဆၣ် ညီဘ့ၤသးသဝီ ညီဘ့ၤသးပူၤ ခီဖျိပယီၤသုးခးလီၤကျိဖးဒိၣ်အဃိ ကမျၢၢ်သံဝဲဒၣ်လွံၢ်ဂၤဒီး ဘၣ်ဒိဘၣ်ထံးအါမးကဲထီၣ်အဂ့ၢ်န့ၣ် သ့ၣ်ညါဘၣ်လၢ ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိအိၣ်န့ၣ်လီၤ. တၢ်တခါအံၤဒုး တီအူကီၢ်ရ့ၣ်ဒ်တမ့ၢ်ဘၣ် ညီဘ့ၤသးသဝီဒီး ကအိၣ်ဝဲဒၣ်လၢချၢၣ်လွံၢ်ထူၣ်ကီၢ်ရ့ၣ်မ့ၢ်နီၤ ကွဲးလံာ်ဟဲကမၣ်တစဲး မ့မ့ၢ်လၢပယီၤတၢ်ပာ်ပနီၣ်ဒုးတယၤတဘၣ်ဘၣ်. တၢ်လၢတီအူကီၢ်ရ့ၣ်န့ၣ် ပသ့ၣ်ညါလၢအဝဲဒၣ် အဝဲန့ၣ်အိၣ်ဝဲဒၣ်လၢ ပတဲပကိကီၢ်ခီဒီးပကိကီၢ်ခီလီၤမ့ၢ်နီၤ. သနာ်က့ဒီး အဝဲယဆိကမိၣ်အဝဲဒၣ် အိၣ်လၢဒိၣ်ကီၢ်ဆၣ်ဒီးကမ့ၢ်လၢချၢၣ်လွံၢ်ထူၣ်ကီၢ်ရ့ၣ်လီၤမ့ၢ်နီၤ. ညီဘ့ၤသးသဝီန့ၣ် အိၣ်လၢသုးက့သၢတၢ်ပၢမ့ၢ်နီၤ အတအိၣ်လၢသုးက့ခံတၢ်ပၢဘၣ်ဒ်န့ၣ်. သနာ်က့ပဘၣ်ဆၢတဲာ်မ့ၢ်သ့ဒီပုၢ်ဒီဝဲၢ်နီၤ တဘျီတခီၣ်န့ၣ် ပတၢ်ကစီၣ်န့ၣ် ပတဲဒၣ်ဒိ ပကွဲးယီၤ ပယီၤတၢ်ပာ်ပနီၣ်ဒီးကညီတၢ်ပာ်ပနီၣ်လီၤဒ်န့ၣ် လၢပကညီဖိသ့ၣ်တဖၣ်န့ၣ် ကလဲၤပာ်ဂၢၢ်ပာ်ကျၢၤက့ၤ အဟီၣ်ခိၣ်အတၢ်လီၢ်ဖဲလဲၣ်န့ၣ် တသ့ဘၣ်ဒ်န့ၣ်အိၣ်စ့ၢ်ကီးလီၤမ့ၢ်နီၤ. အဃိတၢ်ဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်ဒီး အဝဲန့ၣ်မ့ၢ်ဝဲဒၣ်ကမျၢၢ်သ့ၣ်တဖၣ်အတၢ်တူၢ်ဘၣ်ဒီးတၢ်အိၣ်မူနီၤ. တဘျီတ့ၢ်အခါနီၤ ပဝဲလၢအါတက့ၢ်မ့ၢ်နီၤ ပှၤလၢဟဲအိၣ်နၤအံၤလၢကီၢ်သၢဘ့ၣ်တဘ့ၣ်ဒုး လၢကၠိၤနီၤ ပှၤလၢပမ့ၢ်တဲတၢ်ကတိၤလၢလၢာ် ပှၤလၢအသးနံၣ်အိၣ် 20 အသးနံၣ် 20 ဆူဖီခိၣ်တဒူၣ်ဒီး ကလဲၤခီဖျိဘၣ်တၢ်လၢနီၢ်ဆံးခါတနီၤကအိၣ်မ့ၢ်နီၤ လၢတၢ်ဘၣ်ဃ့ၢ်မှံဟးဖျိးဒ်မ့ၢ်နီၤ. ဒီးပှၤဟဲတမှံလၢကီၢ်ချၢဒီး ယဆိကမိၣ်မ့မ့ၢ်လၢဒဲကဝီၤပူၤသ့ၣ်တဖၣ်ဒီး အါတက့ၢ်ပှၤလၢလဲၤခီဖျိဘၣ်တၢ်ဃ့ၢ်မှံဟးဖျိးဒီးဘၣ်တူၢ်ဘၣ်တၢ်ဒ်ဒုးမ့ၢ်လီၤ. ဒီးပှၤ citizen ဂၤအကျါတနီၤနီၤဒီး ဟဲလၢတၢ်လံၣ်တၢ်လီဖီခိၣ်လၢဟဲလံၣ်လီၤသးလၢ အိၣ်လၢခူပူၤဝ့ၢ်ပူၤဟဲဒ်န့ၣ်အိၣ်စ့ၢ်ကီးလီၤမ့ၢ်နီၤ. သနာ်က့မ့မ့ၢ်ဒ်သိးပဝဲဒၣ် ပဟဲအိၣ်ဘၣ်လၢဒဲကဝီၤဒီး တမ့ၢ်လၢ ပဘၣ်သးဟဲအိၣ်တမ့ၢ်ဘၣ်နီၤ ခီဖျိလၢတၢ်အိၣ်သးတပတီၢ်ဘၣ်တပတီၢ်လၢဘၣ်ကွၢ်ဆၢၣ်မဲာ်တၢ်ဒ်ဒီး လီၢ်ခံကတၢၢ်ဒီး ပဟဲတုၤလၢကီၢ်သၢဘ့ၣ်တၢ်ဂ့ၢ်ဝဲန့ၣ် ပၣ်ဃုာ်စ့ၢ်ကီးန့ၣ်လီၤ. အဃိဒီးဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်တဲပၠးသုတၢ်ဂ့ၢ်တၢ်ကျိၤတၢ်ကစီၣ်လီၤမ့ၢ်နီၤ တၢ်ဂ့ၢ်အါမံၤဒုး အဝဲကဲထီၣ်သးကိၢ်ကိၢ်လၢၤလၢၤလီၤ လၢကရံၣ်နံၤကီၢ်စဲၣ်ဒၣ်လဲာ်နီၤမ့ၢ်နီၤ တၢ်အိၣ်သးခဲအံၤ ကိၢ်ကိၢ်လၢၤလၢၤစ့ၢ်ကီး တၢ်စုတၢ်မဲ တၢ်စုဆူၣ်ခီၣ်တကးသ့ၣ်တဖၣ်ကဲထီၣ်သးကိးမုၢ်နံၤဒဲးစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်နီၤ ထံၣ်လိာ်က့ၤသးလၢတၢ်ကစီၣ်လၢခံတပတီၢ်မ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. ဂီၤနံၤဟါနၤလၢအဂ့ၤ ကိးဆၢကတီၢ်တက့ၢ်. တၢ်ဘျုး.